ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲအဲၣ်ဒိးတဲပျးန့ၢ်သုတၢ်ဂ့ၢ်တၢ်ကျိၤတခါနီၤ. တၢ်ဂ့ၢ်တၢ်ကျိၤတခါန့ၣ် အဝဲဟးထီၣ်တနံၤညါအံၤလီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဖဲ 24 သီတနီၤ, 24 သီတနီၤ, 20 သီတနီၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခီန့ၣ် မ့ၢ်ဝဲယဟံးန့ၢ်ဝဲဒၣ်လၢအခီပညီ ခေတ်သစ် Media ပူၤလီၤမးနီၤ. အဝဲန့ၣ်ပယီၤကျိာ်ဃီဒီးအိၣ်ပာ်လၢလၢပှဲၤပှဲၤလံ ကွဲးဝဲဒၣ်လၢလၢပှဲၤပှဲၤ နာ်က့ဟီန့ၣ် ယဲယက့ၤကိးကါ ယက့ၤကွဲး ယက့ၤတဲက့ၤလၢဖုၣ်လီၤမးနီၤ. အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤတၢတခါန့ၣ် အဝဲ သုးက့ 6 အဝဲဝီၤရ့ကီၢ်ဆၣ်အပူၤ သုးရ့ၣ် 27 အပူၤန့ၣ် တၢ်ဒုးယံာ်ဝဲဒၣ်ခံသီတီၢ်ပူၤန့ၣ် ပယီၤသံဝဲဒၣ် 11 ဂၤ, ဒီးဘၣ်ဒိဝဲဒၣ် ဒီး KNLA အပှၤန့ၣ်သံဝဲဒၣ်ခံဂၤန့ၣ်လီၤ. တၢ်ဂ့ၢ်တခါ, ဒီးတၢ်ဂ့ၢ်ခံခါတခါန့ၣ် သုးက့ 4 ပလီ မြို့နယ် အပူၤ အဘျ့တဝဲၢ်ကီၢ်ရ့ၣ်အပူၤမးနီၤ, အဝဲတၢ်ဒုးတၢ်ယၤကဲထီၣ်ဝဲဒၣ်လၢ KNLA သ့ၣ် PDF သ့ၣ် အဘၢၣ်စၢၤဒီးပယီၤဘၢၣ်စၢၤန့ၣ် ပယီၤန့ၣ်သံဝဲယဲၢ်ဂၤ, ဒီး ဘၣ်ဒိဝဲခီဒီး တတဲဖျါစ့ၢ်ကီးဘၣ် ဒီဒူၣ်လီၤ တၢ်ပှၤတသ့ၣ်ညါ ဒီးပှၤတဲဖျါတသ့ဘၣ်. နီၣ်ဂံၢ်သၢခါတခါန့ၣ် တၢ်လီၢ်ဖဲအကၠီၤစုၤဒီး မြဝတီ အမံၤလၢ် 10 ဖဲအဝဲန့ၣ်န့ၣ် Cobra ထီၣ်န့ၣ် မဟါတဖျၢၣ်န့ၣ် ခဲအံၤန့ၣ် ပယီၤအဲၣ်ဒိးဟဲထီၣ်ကဒါက့ၤဝဲန့ၣ်လီၤ. တၢ်ဂ့ၢ်တၢတခါန့ၣ် အဝဲလၢဝီၤရ့ၣ်ကီၢ်ဆၣ်အပူၤဝဲ KNLA တၢ်တီခိၣ်ရိၣ်မဲ KNU အတၢ်ပၢတၢ်ဆှၢဟီၣ်ကဝီၤပူၤ အဝဲန့ၣ် ပထံၣ်ဘၣ်လၢ သုးရ့ၣ် 27 အဝဲန့ၣ် လီၤဒုးဝဲဒၣ်လၢဝီၤရ့ၣ်ကီၢ်ဆၣ်အပူၤ လီၤဝဲဒၣ်လၢကျဲမုၢ်ခိၣ်မးနီၤ. ဖဲလီၤဝဲဆၢကတီၢ်န့ၣ် ခီဖျိလၢပယီၤထိဝဲဒၣ်သုးကျိၤအဃိသတးန့ၣ် တၢ်ဒုးန့ၣ် ကဲထီၣ်ဝဲဒၣ်ခံသီကတီၢ်ပူၤ ဒီးပယီၤန့ၣ်သံဝဲဒၣ် 11 ဂၤ ဒီးဘၣ်ဒိဘၣ်ထံးအီၤန့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်နီၤန့ၣ်လီၤ. ဘၣ်ဆၣ်နာ်လၢမ့မ့ၢ်လၢ KNLA န့ၣ် သံဝဲဒၣ်ခံဂၤ, ဒီးသံဝဲဒၣ်ခံဂၤန့ၣ် ဘၣ်ဒိစ့ၢ်ကီးဒီးအဝဲန့ၣ် သုးဒ့လွံၢ်သုးဒ့ခိၣ်တဂၤန့ၣ်လီၤ. လၢတၢ်လီၤမၢ်တဘျီညါအံၤန့ၣ် ခီဖျိလၢတၢ်ဒုးတၢ်ယၤကဲထီၣ်အဃိသတးန့ၣ် အဂုာ်လိာ်ဝၤလိာ်အသးတန့ၢ်ဘၣ်, ဒီးပယီၤန့ၣ် မၤန့ၢ်ဝဲဒၣ် ပတဲလၢ KNLA အကၠိၣ်တဂၤမးနီၤ, KNLA အကၠိၣ်တဂၤ ဒီး AK တခိၣ်, မ့မ့ၢ်လၢအဘၣ်ဒိတဂၤန့ၣ် ဟဲက့ၤသံလၢတၢ် ဟဲက့ၤသံတဂၤန့ၣ် ပှၤဟံးက့ၤအကၠိၣ်န့ၣ် ဘၣ်ဆၣ်န့ၣ်ဟဲက့ၤတကၠိၢ်ဖိဒီးသံလီၤ. အန့ၣ်ဂၤန့ၣ်အကျိလီၤမၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ သုးက့ 6 အဟီၣ်ကဝီၤပူၤ, သုးက့ 6 အဟီၣ်ကဝီၤပူၤဒီး တၢ်လၢကဲထီၣ်အသးန့ၣ်လီၤ. ဆူမဲာ်ညါတခါန့ၣ် အဝဲပလီ လၢပလီလၢသုးက့ 4 န့ၣ် ခီဖျိလၢအဝဲန့ၣ်န့ၣ် ပယီၤသ့ၣ်တဖၣ်န့ၣ် တၢ်ဒုးတၢ်ယၤအိၣ်ထီၣ်အဃိသတးန့ၣ် ကလိၣ်ထီၣ်စ့ၢ်ကီး, ဒီးဖဲလၢအလိၣ်ထီၣ်စ့ၢ်ကီးအဆၢကတီၢ်န့ၣ် အဝဲလဲၤဝဲဒၣ်အဆၢကတီၢ်န့ၣ် အဝဲပှၤခိးယွဲအီၤဒီးမဲ, ပှၤခိးယွဲအီၤဒီးမ့ၣ်ပိၢ်မးနီၤ, ပှၤထုးအီၤလၢမဲ, အဃိသတးန့ၣ် ကါန့ၣ်ဟးဂီၤဝဲဒၣ်သၢခိၣ်, နာ်က့န့ၣ် ကါန့ၣ်ဟဲတဘျုးခိၣ်ဒီး နာ်က့ကါန့ၣ်ဟးဂီၤဝဲဒၣ်သၢခိၣ်, ဒီးအဝဲန့ၣ်အပှၤန့ၣ်သံဝဲဒၣ်ယဲၢ်ဂၤ, ဒီးတၢ်ဘၣ်ဒိဘၣ်ထံးန့ၣ်အိၣ်စ့ၢ်ကီးဝဲဒၣ် ပှၤတသ့ၣ်ညါအီၤလီၤတံၢ်လီၤဆဲးဘၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤတခါလၢ အဝဲန့ၣ် ခေတ်သစ် Media ကွဲးလီၤဝဲဒၣ်တနံၤညါအံၤန့ၣ်လီၤ. ဒီးတၢ်ကဲထီၣ်သးဒုးဖဲမဟါမုၢ်ဆါခီလီၤ. ဒီးဆူမဲာ်ညါတခါန့ၣ် အဝဲ ဖဲသုးက့ 6 ဖဲ Cobra မၤန့ၢ်ဝဲမဟါတဖျၢၣ်န့ၣ် ပှၤကိးဂၤဒဲးကထံၣ်ကသ့ၣ်ညါဘၣ်လီၤ. ဒီးအဝဲန့ၣ်န့ၣ် ခဲအံၤန့ၣ် ပယီၤဟီန့ၣ် ခီဖျိလၢအဝဲန့ၣ်န့ၣ် တၢ်ကလုၢ်လီၤလၢကဘၣ်ဟဲဟံးန့ၢ်က့ၤဝဲ ဘၣ်မနုၤစိၤ တၢ်လီၢ်တတီၤန့ၣ်မ့ၢ်တၢ်ရ့ဒိၣ်လၢကဘၣ်ထ့ဝဲဒၣ် ပလူမ့ၢ်ဂ့ၤ, ဒ်သိးအဝဲန့ၣ် ပလူမ့ၢ်ဂ့ၤ, ပလူကၠံပလူလ့မ့ၢ်ဂ့ၤ, ဒီးအဝဲန့ၣ် လ့က့ၣ်ကိၣ်ဒီဘ့ၣ်မ့ၢ်နီၤ, အဃိသတးန့ၣ် အဝဲန့ၣ် ကဘၣ်ဟဲထီၣ်က့ၤဝဲ, ဒီးခဲအံၤန့ၣ် စးထီၣ်ထိသုးကျိၤလံ, ဒီးတဲဝဲဒၣ်လၢပှၤတဝီဖိသ့ၣ်တဖၣ်တဲဒၣ်လၢခီပညီခါကျိဒီဒီနံၤလီၤမ့ၢ်နီၤ, အဝဲန့ၣ်ကျိသီၣ်ဝဲဒၣ်ဒီနံၤဒီနံၤန့ၣ်လီၤ. အဃိသတးန့ၣ်န့ၣ် ခဲအံၤန့ၣ် စးထီၣ်ထိသုးကျိၤလံ. ဘၣ်မနုၤလဲၣ်စိၤလဲၣ်န့ၣ် အဝဲဖဲပှၤလဲၤထီၣ်န့ၣ် Cobra ထီၣ်န့ၢ်ဝဲဒၣ်တၢ်လီၢ်တတီၤန့ၣ် ခီဖျိလၢ ပယီၤအသုးရ့ၣ်ခိၣ်ခံဂၤန့ၣ် တဝဲတပ့ၢ်လၢၤဘၣ်. ခီပညီသုးရ့ၣ်ခိၣ်တၢ သုးရ့ၣ်ခိၣ်ခံန့ၣ် တဝဲတပ့ၢ်လၢၤဘၣ်ဒီး ခီပညီစံာ်ဖျိဝံၤလၢအပှၤမဲာ်ညါမ့ၢ်နီၤ, စံာ်ဖျိဝံၤလၢအပှၤမဲာ်ညါအဃိသတးန့ၣ် တၢ်လီၤတဲာ်တၢ်မၤလ့လ့မ့ၢ်နီၤ, တၢ်မၤလ့လ့အသုးရ့ၣ်ခိၣ်ခံဂၤန့ၣ် ခီပညီက့ၤ ပှၤက့ၤဆှၢအီၤဆူအဝဲန့ၣ် အတၢ်မၤပူၤလီၤမ့ၢ်နီၤ. တုၤလၢအက့ၤတုၤန့ၣ် အဝဲပှၤခံဂၤန့ၣ် အဝဲန့ၣ်အိၣ်ဝဲဒၣ်လၢထီၣ်ပူၤ, အသုးရ့ၣ်ခိၣ်တၢဒီးအသုးရ့ၣ်ခိၣ်ခံန့ၣ် အိၣ်ဝဲဒၣ်လၢထီၣ်ပူၤန့ၣ်လီၤ. အဃိသတးန့ၣ်န့ၣ် လၢတၢ်ကလုၢ်လီၤလၢအဝဲန့ၣ် ကဘၣ်ဟဲဆှၢထီၣ်က့ၤအပှၤလၢအသီ, ဒီးကဘၣ်ဟဲဟံးန့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးပှၤလၢပာ်ဟီဒုးမ့ၢ် BGF ပာ်တပာ်ဒီး ပတသ့ၣ်ညါလီၤတံၢ်ဘၣ်. နပကတဲနါစိၤလၢ BGF ဟဲကလီန့ၣ် ပတတဲဘၣ်. ဘၣ်မနုၤလဲၣ်စိၤန့ၣ် ပတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး, ပမ့ၢ်တဲလီၤန့ၣ် လီၤဂာ်ဒ်သိးပဟးပာ်ဒံးပာ်ကမၣ်ပှၤဂုၤပှၤဂၤ, ဒီးပဟး ပကတဲလဲၣ် မၤတရီတပါ ဟးတဲတရီတပါပှၤလၢပခိၣ်ပဃၢၤမ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲသုလၢ တဟါညါအံၤ တၢ်ဂ့ၢ်တၢ်ကျိၤဖုၣ်ကိာ်န့ၣ်လီၤ. တၢ်ဘျုးတၢ်ဖှိၣ် မ်သုအိၣ်ဆူၣ်အိၣ်ချ့ ကိးဂၤဒဲးန့ၣ်တက့ၢ်.